လၢဂ့ၤဟဲ 2025 နံၣ်အပူၤ ကမၤတၢ်ဟူးထၢအဂီၢ် ရဲၣ်ကျဲၤဃာ်ဝဲအဂ့ၢ် သုးကီၣ်ကးအခိၣ် မင်းအောင်လှိုင် ထုးထီၣ်တဲဖျါထီၣ်ဝဲန့ၣ်လီၤ. အပူၤကွံာ် 2020 နံၣ် တၢ်ဟူးထၢအပူၤ ဒီကလုာ်ဒံၣ်မိၣ်ကရ့ၣ်စံၣ်ကရၢခိၣ်ကျၢၢ် NLD ပၣ်တံၣ် မၤနၢၤတၢ်ဟူးထၢဘၣ်ဆၣ် စံးအၢစံးသီဝဲလၢ တၢ်မၤကဘျံးကဘျၣ်တၢ်ဖးဝံၤ သုဟံးန့ၢ်ထံကီၢ်တၢ်စိတကမီၤလီၤ. လၢဟံးန့ၢ်ဃာ်ထံကီၢ်တၢ်စိတကမီၤ 3 နံၣ်အတီၢ်ပူၤ တဲဝဲခဲအံၤခဲအံၤ ကမၤန့ၢ်တၢ်ဟူးထၢဘၣ်ဆၣ် တၢ်ဆၢကတီၢ်တခီဒုး သုးကီၣ်ကးအခိၣ် ညီနုၢ်တထုးထီၣ်တဲဖျါဝဲဘၣ်. ဖဲအပူၤကွံာ်လါယူၤ 10 အသီနံၤ လၢဝ့ၢ်မဲၣ်ထံၣ်လါ လဲၤထံၣ်လိာ်သးဒီး ဝဲၤကျိၤပှၤမၤတၢ်ဖိတဖၣ်အကတီၢ် တဲဖျါထီၣ်ဝဲအဆိကတၢၢ်တဘျီလၢ ကမၤန့ၢ်ဝဲတၢ်ဟူးထၢဖဲ 2025 နံၣ်အပူၤန့ၣ်လီၤ. မၤဝဲတၢ်ဟူးထၢဒ်သိးအံၤကန့ၢ်အဂီၢ် စးထီၣ်ဖဲလါအီးကထိဘၢၣ်အပူၤန့ၣ် ကထၢဖးဖီမုၢ်စရီအဂ့ၢ်တဲဝဲန့ၣ်လီၤ. လၢကတီၢ်အံၤ လၢတၢ်လီၢ်အါတက့ၢ်အပူၤ တၢ်ဒိးဆူၣ်ထီၣ်အဃိ တၢ်မၤတၢ်ဟူးထၢတမ့ၢ်ကန့ၢ်ဘၣ်အဂ့ၢ် ပှၤဟူထံၣ်သ့ၣ်ညါတဖၣ်တဲဝဲန့ၣ်လီၤ. ကမၤတၢ်ဟူးထၢအကျိၤအကျဲဒ်လဲၣ် ကမၤဝဲဟီၣ်ကဝီၤတၢ်လီၢ်ဖဲလဲၣ်တခီ သုးကီၣ်ကးအခိၣ်တတဲဝဲဒံးဘၣ်. ကွၢ်တၢ်လၢထံရူၢ်ကီၢ်သဲးအဖိခိၣ်ဝံၤ တၢ်မ့ၢ်တမၤတၢ်ဟူးထၢဘၣ်န့ၣ် ကအိၣ်တ့ၢ်လၢတၢ်လီၢ်ခံအဂ့ၢ် သုးကီၣ်ကးအခိၣ်တဲစ့ၢ်ကီးဝဲန့ၣ်လီၤ. ကလုာ်ဒူၣ်တၢ်ပၢၢ်ဆၢတၢ်ကရၢကရိတနီၤပာ်ဃုာ် သုးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ ဒီကလုာ်ဃုဖိပဒိၣ်ဒီး ကမျၢၢ်တၢ်ဒီသဒၢသုးလၢဟဲအိၣ်ထီၣ်အံၤတခီ တၢ်ဟူးထၢသုတကဲထီၣ်တဂ့ၤအဂီၢ် ကမၤဝဲအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ.